စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါအ့ဖြ့ၣ်ထီၣ် 3 သီ 2024 နံၣ်, ဒီးပကမၤလိသကိးလံာ်တၢ်လီၣ်ဖျါအဆၢဒိၣ် 21 ဆၢဖိ 1 ပလၢ 27 လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, တကတီၢ်ဖိဒၣ်လဲာ် ပလိၣ်ဘၣ်တၢ်ဆိၣ်ဂ့ၤလၢနအိၣ်လီၤ. လံာ်စီဆှံတၢ်မ့ၢ်တၢ်တီ ပမ့ၢ်ဖးအီၤတကျိၤဖိဒၣ်လဲာ်န့ၣ် အခီပညီအိၣ်အါမးအဃိသတးဒီး ပလိၣ်ဘၣ်နတၢ်ဆိၣ်ဂ့ၤ ဒ်သိးဒီးပကနၢ်ပၢၢ် ပကတုၤထီၣ်ထီၣ်ဘး, ဒီးပသုတထုးထီၣ်အခီပညီကမၣ်ဒီးဆှၢကမၣ်ပကျဲတဂ့ၤ, ပလိၣ်ဘၣ်နတၢ်ဆိၣ်ဂ့ၤဆိၣ်ဝါလီၤ. ကွၢ်လီၤပှၤဆိၣ်ဂ့ၤက့ၤပှၤ လံာ်တၢ်လီၣ်ဖျါလၢခံကတၢၢ်သ့ၣ်တဖၣ် မ့ၢ်တၢ်လၢအကီဝဲခဲအံၤအဃိသတးဒီး ကစၢ်ယွၤကအိၣ်ဒီးပှၤ ဒုးနၢ်ပၢၢ်ပှၤ သိၣ်လိပှၤလၢနသးမုာ်စီဆှံ ဒုးကပီၤထီၣ်ပသး ဒုးမူပှၤဒ်နတၢ်ဘၣ်နသးအသိး, ဃ့သးနၤခဲလၢာ်ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်တၢ်လီၣ်ဖျါအဆၢဒိၣ် 21 န့ၣ်, ခဲမုၢ်ဆ့ၣ်ဒ်ဒီး 22 ဒ်ဒီး အဝဲန့ၣ်လံာ်တၢ်လီၣ်ဖျါဝံၤဒီး အဝဲန့ၣ်မ့ၢ်ဝဲဒၣ်လံာ်စီဆှံဒီတဘ့ၣ်ညါဝံၤလီၤ. ဒီးပတမၤလၢအသီတဘျီလၢၤ ဘၣ်ဆၣ်က့န့ၣ် တၢ်ဝဲဆဲန့ၣ်အိၣ်လၢ YouTube ညါပူၤအဃိသတးဒီး ပမ့ၢ်ကွၢ်က့ၤဒီး ပကထံၣ်က့ၤလီၤ. ဒီးပကလဲၤဆူတၢ်ရဲၣ်တၢ်ကျဲၤအဂုၤအဂၤ, ဒီးယဲစ့ၢ်ကီး ယကကွဲးက့ၤ တၢ်ဝဲအံၤ ဒ် study Bible တခါအသိးဒီး ပတမၤလၢလၢခံတဘျီလၢၤဘၣ်. အဝဲပမ့ၢ်ကွၢ်က့ၤလၢ 2021 1st January န့ၣ် အဝဲစးထီၣ်လၢလံာ်မးသဲအဆၢဒိၣ် 1 လီၤ. ပစးထီၣ်အခီၣ်ထံးဒ်ဒီး အ style ဖိန့ၣ် လီၤဆီတစဲးဖိန့ၣ်လီၤ. ပတၢ်ကူတၢ်ကၤစ့ၢ်ကီးန့ၣ်ဒီး လီၤဆီတစဲးဖိဒီးလၢခံမး ပတၢ်ဖိန့ၣ် အ style ဖိဟဲနုာ်လီၤတစဲး အက့ၢ်အဂီၤဖိဟဲနုာ်လီၤတစဲးန့ၣ်လီၤ. ဒီးအဝဲန့ၣ် ပမ့ၢ်ကွၢ်က့ၤဒီး ပကထံၣ်လီၤ. အဃိသတးဒီး ပဃ့ဝံသးစူၤလိာ်သကိးပသးလီၤ. ပကမၤလိက့ၤကဒီးလၢခံတဝီ, ဒီးမ့ၢ်ဝံၤဒီးလၢခံတဝီ နမၤလိက့ၤသ့အဂီၢ်ဂီၢ်အံၤန့ၣ်လီၤ. လံာ်တၢ်လီၣ်ဖျါအဆၢဒိၣ် 21 ဆၢဖိ 1 ပလၢ 27, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ မူခိၣ်အသီဒီးဟီၣ်ခိၣ်အသီ, ဆၢဖိ 1 ပလၢ 8, ဒီးခံခါခါန့ၣ် ဝ့ၢ်ယရူၤၡလ့ၣ်အသီတဖျၢၣ်, အဆၢဖိ 9 ပလၢ 27 န့ၣ်လီၤ. Harper Study Bible န့ၣ် အဝဲဟ့ၣ်တံၢ်ဃာ်တၢ်ဂ့ၢ်မိၢ်ပှၢ်လွံၢ်မံၤလီၤ. တၢတမံၤန့ၣ် The New Heaven and the New Earth, အဝဲဆၢဖိ 1 ပလၢ 8, ခံခါတခါန့ၣ် New Jerusalem, the City, အဆၢဖိ 9 ပလၢ 14, ဒီးသၢခါတခါန့ၣ် Its Measurements, ဝ့ၢ်ယရူၤၡလ့ၣ် အခီပညီန့ၣ် အတၢ်ထိၣ်တၢ်ဒွးယဲန့ၣ်လီၤ. နမ့ၢ်ဘှီထီၣ်တၢ်န့ၣ် ဘၣ်အိၣ်ဒီးအ measurement, ဒ်သိးကလီၤတံၢ်လီၤဆဲး ကစၢ်ယွၤစ့ၢ်ကီးအိၣ်ဒီးအ measurement လၢအတၢ်သူၣ်ထီၣ်ဘှီထီၣ်ဝ့ၢ်ယရူၤၡလ့ၣ်, အဝဲဆၢဖိ 15 ပလၢ 21, ဒီး its measurements ဝံၤဒီးလွံၢ်ခါတခါန့ၣ် its lights, ဒီးဝ့ၢ်ယရူၤၡလ့ၣ်အတၢ်ကပီၤန့ၣ်လီၤ. အဝဲမုၢ်တၢ်ကပီၤတလိၣ်လၢၤဘၣ်. ကစၢ်ယွၤအလၤကပီၤန့ၣ် ကကပီၤထီၣ်ဝဲအဆၢဖိ 22 ပလၢ 27 လီၤ. J. Vernon McGee အီၤန့ၣ်န့ၣ် အဝဲဟ့ၣ်တံၢ်ဃာ်တၢ်ဂ့ၢ်မိၢ်ပှၢ်ဒ်အမ့ၢ် Entrance into Eternity, အဝဲန့ၣ်မ့ၢ်တၢ်နုာ်လီၤဆူတၢ်လီၤထူလီၤယိာ်အပူၤလီၤ. Eternity Unveiled, အခီပညီန့ၣ် တၢ်လီၤထူလီၤယိာ်န့ၣ်န့ၣ် ဘၣ်တၢ်လီၣ်ဖျါထီၣ် တဘၣ်တၢ်ကျၢၢ်ဘၣ် တဘၣ်တၢ် veil တံၢ်ဃာ်လၢၤဘၣ်, ဘၣ်တၢ် unveil အီၤအံၤန့ၣ်လီၤ. တၢတခါန့ၣ် New Heaven, New Earth, New Jerusalem, အဆၢဖိ 1 ပလၢ 2, အခီပညီန့ၣ် မူခိၣ်အသီ, ဟီၣ်ခိၣ်အသီ, ဒီးဝ့ၢ်ယရူၤၡလ့ၣ်အသီအံၤန့ၣ်လီၤ. ခံခါတခါန့ၣ် New Era, အခီပညီန့ၣ်န့ၣ် နံၣ်တၢ်အကတီၢ်အသီလီၤ. အဆၢဖိ 7 ပလၢ 3, ဒီးသၢခါတခါ New Jerusalem, Descriptions of Eternal Abode of the Bride, အဝဲန့ၣ် ယရူၤၡလ့ၣ်အသီန့ၣ်န့ၣ် ဘၣ်တၢ်ပာ်ဖျါထီၣ်ဒ်အမ့ၢ် တလးမူးပိာ်ခွါန့ၣ် တလးမူးပိာ်မုၣ် အတၢ်ကတုၤအိၣ်တၢ်အလီၢ်န့ၣ် Eternal Abode of the Bride ဒီးအဆၢဖိ 9 ပလၢ 11, ဒီးလွံၢ်ခါတခါန့ၣ် The Gates of the City, အဝဲန့ၣ်န့ၣ် ဝ့ၢ်န့ၣ်အိၣ်ဒီးအခီပညီန့ၣ် အပဲတြီသ့ၣ်တဖၣ် အတြဲၤသ့ၣ်တဖၣ်န့ၣ်လီၤ. အဆၢဖိ 12 ပၢၢ်လၢ 13 ဒီးယဲၢ်ခါတခါန့ၣ် the foundations of the city အဝဲဝ့ၢ်ဝဲ အခီပညီအသနၢၣ်န့ၣ်လီၤ. အခီၣ်ထံးအသနၢၣ် အခီၣ်ထံးအသနၢၣ်န့ၣ် ဃုခါတခါ the size and shape of the city အဝဲန့ၣ် ဝ့ၢ်ဝဲ အခီပညီန့ၣ်န့ၣ် အက့ၢ်အဂီၤ အဒိၣ်အထီ အဝဲအဆၢဖိ 15 ပၢၢ်လၢ 16 နွံခါတခါန့ၣ် the wall of the city ဝ့ၢ်ဝဲအခိၣ်ဒူယဲန့ၣ်လီၤ. အဝဲန့ၣ်ဝ့ၢ်ခိၣ်ဒူမ့ၢ်ကျၢၤမးလီၤ. မ့ၢ်တကျၢၤအဃိသတး ပှၤမၤလီၤပှီၢ်. ဃိးခါတခါန့ၣ် the stone of fire in the foundation အဝဲန့ၣ်န့ၣ် အဝဲဃီန့ၣ် လၢၢ်တဖၣ် လၢၢ်မ့ၣ်အူအလၢၢ်သ့ၣ်တဖၣ် လၢတၢ်အခီၣ်တဃၣ် အဆၢဖိ 19 ပၢၢ်လၢ 20 ဒီးခွံခါတခါန့ၣ် the relationship အဝဲတၢ်ဘၣ်ထွဲလိာ်သး God dwelling with man ကစၢ်ယွၤန့ၣ် အိၣ်သကိးဒီးပှၤကညီလီၤ. အဆၢဖိ 20 ပၢၢ် 23 ဒီး 10 အံၤန့ၣ်န့ၣ် new center of the new creation တၢ်လၢ ဝ့ၢ် မူခိၣ်သီဟီၣ်ခိၣ်သီန့ၣ် အဝဲန့ၣ် လီၢ်ခၢၣ်သးအသီ လီၢ်ခၢၣ်သးအသီလၢတၢ်ဘၣ်တ့အသီအပူၤအံၤန့ၣ်လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်တကျိၤအီၤလီၤ. မူဟီၣ်ဝ့ၢ်သီယွၤအိၣ်ဟဲ အခီပညီ တၢ်လၢမူခိၣ်ဟီၣ်ခိၣ်ဝ့ၢ်အသီန့ၣ် တမ့ၢ်လၢပဘှီထီၣ်ဘၣ်. အဝဲန့ၣ်မ့ၢ်တၢ်လၢအဟဲလီၤလၢကစၢ်ယွၤအအိၣ်လီၤ. စီဆှံမၤနၢၤနုာ်ဘၣ်ဝဲ အခီပညီန့ၣ်န့ၣ် အဝဲနကနုာ်လီၤဆူတၢ်လီၤထူလီၤယိာ်အပူၤန့ၣ် နမ့မ့ၢ်ပှၤလၢအစီဆှံ, နမ့မ့ၢ်ပှၤလၢအမၤနၢၤတၢ် လၢပကစၢ်သးဘိယ့ၣ်ၡူးခရံာ်အဃိသတးန့ၣ်ဒီး နကနုာ်ဘၣ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 လီၤ. အဝဲအံၤန့ၣ် အဆၢဒိၣ် 21 အဆၢဖိ 1 န့ၣ်, ဒီးယထံၣ်မူခိၣ်အသီဒီးဟီၣ်ခိၣ်အသီလီၤ. အဂ့ၢ်ဒ်အံၤ, မူခိၣ်လၢအခီၣ်ထံးဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လီၤ. ပီၣ်လဲၣ်တအိၣ်လၢၤဘၣ်. အဝဲန့ၣ်မ့ၢ်တၢ်ကလုၢ်ထူလီၤ. ပှၤတနီၤတဲဒၣ်လၢတၢ်လၢပီၣ်လဲၣ်န့ၣ် ဂ့ၤဒိၣ်မးလီၤ, ဃံလၤဒိၣ်မးလီၤ, လီၤအဲၣ်လီၤကွံဒိၣ်မးလီၤ, ဒီးဟ့ၣ်ထီၣ်ဒ့ၣ်ဧိၤညၣ်ဧိၤသ့ၣ်တဖၣ်အါမးလီၤ. ဘၣ်မနုၤအဃိသတးဒီး ပီၣ်လဲၣ်တအိၣ်လၢလဲၣ်, ပှၤဘၣ် ပှၤသံကွၢ်ထီၣ်တၢ်ဒ်န့ၣ်ဆၢအိၣ်န့ၣ်လီၤ. အဃိသတးန့ၣ်ဒီး တၢ်လၢပီၣ်လဲၣ်စံးယၤန့ၣ်န့ၣ် oppressive တၢ်လၢပီၣ်လဲၣ်န့ၣ်န့ၣ် မ့ၢ်တၢ်လၢအဆီၣ်နး အဆီၣ်ဘံၣ်ဆီၣ်ဘၢမၤနး, မၤဖီၣ်နမ့ၢ်လဲၤလီၤဘၣ်လၢပီၣ်လဲၣ်ညါဝဲ နဖီၣ်ဝဲတၢ်နီတမံၤ နကလီၤဘျၢ နကပိာ်ထံဒီးမံတသ့န့ၣ် အဝဲသ့ၣ်တဲဒၣ်လၢ တၢ်လၢစံန့ၣ်န့ၣ် oppressive, တၢ်လၢစံန့ၣ် chaos, chaos စံးဒၣ် ဘၣ်ပအိၣ်မးပတထီၣ်, အခီပညီန့ၣ်န့ၣ် ကလံၤမံအူဆူန့ၣ် ဒ်ဆူန့ၣ် ဒ်န့ၣ်စးပယီၤန့ၣ် chaos ဒီးတၢ်ယိး အိၣ်လၢထံဖံးခိၣ်လီၤ. အဝဲန့ၣ်န့ၣ် တၢ်ယိးစ့ chaos လီၤ. တၢ်မနုၤမးအက့ၢ်အဂီၤတအိၣ်လၢထံဖံးခိၣ်န့ၣ်လီၤ. တၢ်လၢထံန့ၣ်န့ၣ် မ့ၢ်ဒၣ် separation ဒီးမ့ၢ်ဒၣ် rebellion လီၤ. အဃိသတးန့ၣ်ဒီး ပီၣ်လဲၣ်န့ၣ်တအိၣ်လၢၤဘၣ်အံၤန့ၣ်လီၤ. အဝဲအံၤန့ၣ် တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် မ့တမ့ၢ်ဒ်တၢ်အသီ နတမ့ၢ်ဒ်တၢ်ယွၤဘှီအံၤန့ၣ်လီၤ. နမ့တမ့ၢ်တၢ်အသီအဃိသတးန့ၣ် နတမ့ၢ်ဒ်တၢ်လၢကစၢ်ယွၤဘှီအီၤဒံးဘၣ်လီၤ. အဃိသတးန့ၣ်ဒီး စီၤပီလူးတဲ ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. နမ့ၢ်တအိၣ်လၢခရံာ်အပူၤန့ၣ် နတမ့ၢ်တၢ်တ့အသီ, နမ့ၢ်တမ့ၢ်တၢ်တ့အသီန့ၣ် နတမ့ၢ်ဒ်ပှၤလၢယွၤဘှီအီၤဒံးဘၣ်လီၤ. အိၣ်ဒၣ်နဘှီလီၤနသး နလဲၤဒၣ်ဒ် အဃိသတးန့ၣ်ဒီး နကမ့ၢ်ပှၤအသီအဂီၢ်န့ၣ် နကဘၣ်ကဲထီၣ်က့ၤတၢ်တ့အသီလီၤ. လံာ်စီဆှံန့ၣ်တဲဒၣ်လၢ ယမၤတၢ်အသီခဲလၢာ်လီၤ. အဃိသတးန့ၣ် ကစၢ်ယွၤကမၤက့ၤတၢ်အသီခဲလၢာ်ခဲဆ့အံၤန့ၣ်လီၤ. အဝဲအံၤန့ၣ် တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် အသီစလ့ၣ်ဝ့ၢ်မူခိၣ် ကတီၤဟဲလီၤလၢယွၤအအိၣ်, အခီပညီန့ၣ် အသီလီၤ. ပအိၣ်လၢဟီၣ်ခိၣ်ချၢဒီးပတ့လီၤ, ပှၤဟီၣ်ခိၣ်ဖိန့ၣ် တ့လီၤဝဲဒၣ်လၢတၢ်ဘၤဘ့လး, တ့လီၤဝဲဒၣ် အဲၣ်ဒိးဝဲဒၣ်ဝ့ၢ်အသီတဖျၢၣ်, လၢအခီပညီန့ၣ် အတုၤထီၣ်ဘးဆူမူခိၣ်ဆူကစၢ်ယွၤအအိၣ် တ့ဝဲဘၣ်ဆၣ်က့တကဲထီၣ်, အဝဲအံၤစ့ၢ်န့ၣ် ကဲထီၣ်က့ၤဒၣ် တၢ်ထီဒုၣ်ထီဒါက့ၤကစၢ်ယွၤ, နတ့က့ၤတၢ်ဝဲန့ၣ် တသီနီတဘျီဘၣ်, အိၣ်ဒၣ်ဟဲထီၣ်ဒၣ်လၢဒၣ် တၢ်အၢတၢ်သီတၢ်ခံးတၢ်နၤ, နတ့အီၤလၢတၢ်စုကဝဲၤ, နတ့အီၤလၢတၢ်ပာ်ထီၣ်ထီအသး, နတ့အီၤလၢတၢ်မၤနးမၤဖှီၣ်, ဒီးအဲၤကူပတူးတ့တၢ်လီၤ. ဒီး pyramid စ့ၢ်န့ၣ် ဖးဒိၣ်ယံၤလီၤ. မုၢ်မဆါတနံၤညါစ့ၢ်ကီးန့ၣ် ပှၤတ့လီၤတၢၣ်ထီစ့ၢ်န့ၣ် World Trade Center ယစၢ်ပှၤတ့လီၤ, ဘၣ်ဆၣ်က့အီၤန့ၣ်ဒီး တၢ်တစဲန့ၣ်လီၤပှီၢ်လီၤ. မုၢ်မဆါတၢ်အၢတၢ်အုးစ့ၢ်န့ၣ် တစဲးကီးတဖျါမဲာ်ဖိအတီၢ်ပူၤန့ၣ် ဘၣ်မနုၤလၢပှၤကညီတ့တၢ်န့ၣ် အဃိသတးန့ၣ်န့ၣ်ဒီး တၢ်မၤလိတၢန့ၣ် အသီစလ့ၣ်ဝ့ၢ်မူခိၣ် ကတီၢ်ဟဲလီၤလၢယွၤအအိၣ်, နမ့ၢ်အဲၣ်ဒိးတၢ်အသီနီၢ်နီၢ်န့ၣ် နဘၣ်မၢဒၣ်တၢ်လၢအဟဲလီၤလၢကစၢ်ယွၤအအိၣ်လီၤ. တၢ်လၢစီၤပီလူးန့ၣ်န့ၣ် အဝဲဒၣ်တသိၣ်လိတပိာ်ဘၣ်ကစၢ်ယ့ၣ်ၡူးခရံာ်အခံဘၣ်, ဘၣ်ဆၣ်ကစၢ်ယ့ၣ်ၡူးခရံာ်သိၣ်လိအီၤ, သိၣ်လိအီၤလၢအသးစီဆှံဒၣ်ဝဲ, ဒီးအဝဲ အဃိသတးန့ၣ်န့ၣ်ဒီး ပ professor န့ၣ် အဝဲတဲဒၣ်လၢ တၢ်လၢ theology န့ၣ် အိၣ်ဝဲဒၣ်လၢ theology from below, theology from below န့ၣ် လၢတၢ်ဖးလၢ် လၢနတၢ်ကီတၢ်ခဲ နတၢ်တံာ်မုၢ်တံာ်တာ်ညါ နသ့ၣ်ညါက့ၤကစၢ်ယွၤ, အခီပညီဒ်သိးဒီးစီၤယၤကိာ် အဝဲဒၣ် မံနီၤ ဒီးအဝဲထံၣ်ဝဲဒၣ်ဃီတဘိအိၣ်လၢဟီၣ်ခိၣ် အခိၣ်ထီၣ်ဆူမူခိၣ် ဒီးနထံၣ်ဘၣ်ယွၤလီၤ. အဝဲန့ၣ်တဲဒၣ်လၢ theology from below, ဒီးသရၣ်န့ၣ်တဲစ့ၢ်ကီး theology from above, တၢ်သ့ၣ်ညါထူသ့ၣ်ညါယွၤန့ၣ် ဟဲလၢမူခိၣ် ကစၢ်ယွၤဟ့ၣ်လီၤနၤ တၢ်သ့ၣ်ညါတၢ်ကူၣ်တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်လၢအဟဲလၢကစၢ်ယွၤအအိၣ်, ဒီးနကသ့ၣ်ညါ နကဖးတၢ် နကနၢ်ပၢၢ်တၢ်, အဝဲန့ၣ်တဲဒၣ်လၢ theology from above. အဃိသတးန့ၣ်ဒီး အခဲအံၤန့ၣ်န့ၣ် လံာ်လီၣ်ဖျါအဆၢဒိၣ် 21 န့ၣ် မ့ၢ်ဒၣ်တၢ်လၢကစၢ်ယွၤကဟ့ၣ်လီၤလၢမူခိၣ်လီၤ. အဃိသတးလံာ်စီဆှံတဲဒၣ်လၢ ကတီၢ်ဟဲလၢယွၤအအိၣ်လီၤ. အဝဲန့ၣ် အဆၢဖိ 1 ဒ်ဒီးပဖးဝံၤန့ၣ် အဆၢဖိ 10 န့ၣ်န့ၣ်, ဒီးယထံၣ်ဝ့ၢ်စီဆှံ ယရူၤၡလ့ၣ်အသီ အိၣ်ကတဲာ်ကတီၤအသး ဒ်တလးမုၢ်ပိာ်မုၣ်ကယဲကယဲအသးလၢအဝၤအဂီၢ်အသိးန့ၣ် ဟဲလီၤလၢယွၤအအိၣ်လၢမူခိၣ်လီၤ. အဝဲန့ၣ်ဝံၤလီၤ. အဝဲန့ၣ်ကစၢ်ယွၤ made in heaven လီၤ. Made in heaven. ပဒီပုၢ်ဝဲၢ်သရၣ်ဒိၣ်ဘျုးဟဲမ့ၢ်ဖံး ကညါအဝဲထုးလီၤဝဲဒၣ် series တခါ ဒီးအဝဲယုၢ်မ့ၢ် made in heaven. အဝဲန့ၣ်ဘၣ်တၢ်မၤန့ၢ်အီၤလၢမူခိၣ်, ဘၣ်တၢ်တ့လီၤန့ၢ်အီၤလၢမူခိၣ်, ဘၣ်တၢ်ဟ့ၣ်လီၤလၢမူခိၣ်, ဟဲလီၤလၢမူခိၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ထံသံအုးဟီၣ်ဘှံးတအိၣ်, ထံအီၤန့ၣ်န့ၣ် အခီပညီန့ၣ်န့ၣ် မဲာ်ထံတအိၣ်လၢၤဘၣ်, သံအီၤန့ၣ် တၢ်သံတအိၣ်လၢၤဘၣ်, ဒီးဟီၣ်န့ၣ် အုးတအိၣ်လၢၤဘၣ်, တၢ်သးအုးတအိၣ်လၢၤဘၣ်, တၢ်ဟီၣ်တၢ်ယၢၤတအိၣ်လၢၤဘၣ်, တၢ်ဘှံးသူၣ်ဘှံးသးတအိၣ်လၢၤဘၣ်. အဃိသတးန့ၣ် ပမၤထါဒီး ထံသံအုးဟီၣ်ဘှံးတအိၣ်, ဖိခွါန့ၢ်သါ အၢမ့ၢ်နိၣ်, အဝဲနကန့ၢ်သါဘၣ် ဖိခွါ, ဖိခွါတၢ်န့ၢ်သါ နကကဲထီၣ်ဘၣ်ဖိခွါ, ဘၣ်ဆၣ်နမ့မ့ၢ်ပှၤလၢအအၢဒ်ဒီး, ပှၤလၢအအၢ, ပှၤလၢအပျံၤတၢ်, ပှၤလၢတနာ်တၢ်, ပှၤလၢအမၤသံတၢ်, ပှၤလၢအမၤကမၣ်မုၣ်ကမၣ်ခွါ, ပှၤလၢအဟိၣ်တၢ်, ပှၤလၢအဘါထီၣ်တၢ်ဂီၤ, ပှၤလၢအကဘျံးကဘျၣ်ယဲန့ၣ်, ကဘၣ်တၢ်တ့ၢ်လီၤဆူ နိၣ်မ့ၣ်အူပူၤလီၤ. အဝဲထံသံအုးဟီၣ်ဘှံးတအိၣ်, ဖိခွါန့ၢ်သါ အၢမ့ၢ်နိၣ်, မ့ၢ်အၢဒ်ဒီးအဝဲန့ၣ် ကတုၤဝဲဒၣ်ဆူ နိၣ်မ့ၣ်အူအညါပူၤန့ၣ်လီၤ. အဆၢဖိ 3 ပတုၤလၢ 8 လီၤ. ဒီးယနၢ်ဟူတၢ်ကလုၢ်သီၣ်ဖးဒိၣ်လၢမူခိၣ်ဒီးစံးဝဲဒၣ်, ကွၢ်ကွၢ်, ယွၤအဒဲအိၣ်ဒီးပှၤကညီ, ဒီးကစၢ်ကအိၣ်ဆိးဝဲဒီးအီၤ, ဒီးအဝဲသ့ၣ်ကမ့ၢ်အပှၤဂီၢ်မုၢ်, ဒီးကစၢ်ယွၤအကစၢ်ဒၣ်ဝဲကအိၣ်ဒီးအီၤ. အဝဲအံၤန့ၣ်န့ၣ်ဒီး အခီပညီန့ၣ်န့ၣ် new order လီၤ. အဝဲန့ၣ်ကစၢ်ယွၤန့ၣ် ကလီၣ်ဖျါထီၣ်အသး, ကစၢ်ယွၤကအိၣ်ဒီးကကဲထီၣ်အကစၢ်လီၤ. ကစၢ်ယွၤကအိၣ်ဒီးပှၤ, ဒီးအဆၢဖိ 4, ဒီးယွၤကထွါကွံာ်အမဲာ်ထံခဲလၢာ်လၢအမဲာ်လီၤ. ယၡါယၤ 75:8 န့ၣ်လီၤ. ဒီးတၢ်သံတအိၣ်လၢၤဘၣ်, တၢ်သူၣ်အုးသးအုးတအိၣ်လၢၤဘၣ်, တၢ်ဟီၣ်တၢ်ယၢၤတအိၣ်လၢၤဘၣ်, တၢ်ဘှံးသူၣ်ဘှံးသးတအိၣ်လၢၤဘၣ်. အဂ့ၢ်ဒ်အံၤ, တၢ်အိၣ်လၢအခီၣ်ထံးတဖၣ်ပူၤကွံာ်လံ. တၢ်အခီၣ်ထံးယဲန့ၣ်အိၣ်ဒၣ် တၢ်သူၣ်လီၤဘှံးသးလီၤတီၤ, တၢ်သံတၢ်မဲာ်ထံမဲာ်နိ, တၢ်သူၣ်အုးသးအုးယဲန့ၣ်တအိၣ်လၢၤဘၣ်. ဒီးပှၤဆ့ၣ်နီၤလၢလီၢ်ပစိာ်အဖီခိၣ်တဂၤန့ၣ်စံးဝဲဒၣ်, ကွၢ်ကွၢ်, ယမၤတၢ်အသီခဲလၢာ်လီၤ. ယမၤတၢ်အသီခဲလၢာ်လီၤ. အဃိသတးန့ၣ်ဒီး ပမ့ၢ်နာ်ကစၢ်သးဘိယ့ၣ်ၡူးခရံာ်အိၣ်မူလၢ ကစၢ်ယွၤကမၤသီက့ၤနၤခဲလၢာ်ခဲဆ့လီၤ. နတၢ်အိၣ်မူ နတၢ်ထံၣ် နတၢ်ဆိကမိၣ်ဆိကမး နတၢ်ပာ်သူၣ်ပာ်သး တၢ်သ့ၣ်တဖၣ် နတၢ်ဂံၢ်တၢ်ဘါခဲလၢာ်န့ၣ် ကစၢ်ယွၤကမၤသီက့ၤခဲလၢာ်လီၤ. ဒီးစံးဘၣ်ယၤ, ကွဲးတၢ်တက့ၢ်. အဂ့ၢ်ဒ်အံၤ, တၢ်ကတိၤအံၤ မ့ၢ်အမ့ၢ်အတီဒီးအကလုၢ်တီလီၤ. အဝဲ double confirmation လီၤ. Double confirm မ့ၢ်အမ့ၢ်အတီ ဒီးမ့ၢ်အကလုၢ်တီလီၤ. အဆၢဖိ 6 န့ၣ်စံးဝဲဒၣ်, ဒီးစံးဘၣ်ယၤ, တၢ်မၤလံအသးလံ, ယမ့ၢ်ကးဒီးဂးအခီၣ်ထံးဒီးအကတၢၢ်လီၤ. ပှၤလၢတၢ်သူအသးလၢထံ ယဟ့ၣ်ကလီအီၤထံမူထီၣ်ပၢၤန့ၣ်လီၤ. ပှၤလၢအမၤနၢၤတၢ်န့ၣ် ကန့ၢ်ဘၣ်သါတၢ်တဖၣ်အံၤ, ဒီးယကမ့ၢ်အကစၢ်, ဒီးအဝဲဒၣ်ကမ့ၢ်ယဖိခွါလီၤ. အဝဲန့ၣ် ပကဲထီၣ်က့ၤယွၤအဖိခွါဒီးကစၢ်ယွၤန့ၣ် ကဲထီၣ်က့ၤပကစၢ်, ဒီးပန့ၢ်သါဘၣ်တၢ်ဝဲန့ၣ်မ့ၢ်တၢ်အဒိၣ်ကတၢၢ်လီၤ. မ့မ့ၢ်ပှၤပျံၤတၢ် အဝဲဟဲလံ. မ့မ့ၢ်ပှၤပျံၤတၢ် ဒီးပှၤတနာ်ဘၣ်တၢ်ဘၣ်, ဒီးပှၤမၤတၢ်သးဘၣ်အၢ ဒီးပှၤမၤသံပှၤကညီ, ပှၤမၤကမၣ်မုၣ်ကမၣ်ခွါ, ပှၤအုၣ်တၢ်ယီတၢ်, ဒီးပှၤဘါတၢ်ဂီၤဒီးကယဲၢ်ပှၤလၢအကတိၤတၢ်ကဘျံးကဘျၣ်တဖၣ်န့ၣ် ကန့ၢ်ဘၣ်အဂီၢ်လၢနိၣ်မ့ၣ်အူကးအီၣ်တၢ်အပူၤလီၤ. အဝဲန့ၣ်မ့ၢ်တၢ်သံပှဲၤထီၣ် 20 တဆံလီၤ. အဃိသတးန့ၣ်န့ၣ်ဒီး လၢအပူၤကွံာ်န့ၣ် ပတဲလၢကစၢ်ယွၤကစံၣ်ညီၣ်ပှၤဒ်အခီပညီန့ၣ်န့ၣ် လံာ်မူအတၢ်ကွဲးအပူၤ အဝဲယဲန့ၣ်န့ၣ် တၢ်လၢ နမၤတၢ်အၢတၢ်သီကန့ၣ် ကွဲးအသးလၢလံာ်မူအပူၤခဲလၢာ်ခဲဆ့န့ၣ်လီၤ. အဃိသတးန့ၣ်န့ၣ် တၢ်သံပှဲၤထီၣ် 20 တဆံန့ၣ် ကမၤနၢၤအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢခါတခါန့ၣ် ဆလ့ၣ်စီဆှံဟဲလီၤမူ ဆ့ခံ မံကွဲးထံးခိၣ်ဒူ, အဝဲန့ၣ်ပှၤအံၣ်စရ့လးဖိ 12 ဒူၣ်န့ၣ်ဒီး အမံၤကကွဲးအသး ပှၤတၢ်မၢဖိ 12 ဂၤအမံၤကကွဲးအသး ဒီးအခီၣ်ထံးအခိၣ်ဒူ ပှၤအံၣ်စရ့လးဖိ ပှၤတၢ်မၢဖိ ပှၤ 12 ဒူၣ် ပှၤ 12 ဂၤ အဝဲအခီၣ်ထံးအခိၣ်ဒူယဲန့ၣ်အိၣ်ဒ်လဲၣ်န့ၣ် အဝဲန့ၣ် ဘၣ်တၢ်ပာ်ဖျါထီၣ်အံၤန့ၣ်လီၤ. ဆလ့ၣ်စီဆှံဟဲလီၤမူ ဆ့ခံမံကွဲးထံးခိၣ်ဒူ အခီၣ်ထံးဒီးအခိၣ်ဒူန့ၣ်န့ၣ် ဘၣ်တၢ်ကွဲးလီၤတံၢ်ဃာ်အမံၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲဆၢဖိ 9 ပတုၤလၢ 14 လီၤ. ဒီးကလူးအိၣ်ဝဲလၢနွံဂၤအကျါလၢအအိၣ်ဒီးလီခီနွံဖျၢၣ်, ပှဲၤဝဲဒီးတၢ်နးတၢ်ကဖီၣ်အကတၢၢ်နွံမံၤတဂၤဟဲဝဲ, အဝဲန့ၣ်မ့ၢ်ဖဲဆၢဖိ 16, 17, အဝဲန့ၣ်မ့ၢ်ဖးယဲ 17 ဒီးဆူမဲာ်ညါန့ၣ် အဆၢဒိၣ် 16 အဆၢဖိ 10 န့ၣ်, ဒီးနွံဂၤတဂၤန့ၣ် ဂာ်လီၤလီခီလၢတၢ်ဖးဖီဒီးတၢ်ကလုၢ်သီၣ်ဖးဒိၣ် ဟဲလီၤလၢတၢ်လုၢ်ဟံၣ်လၢလီၢ်ပစိာ်ဒီးစံးဝဲဒၣ်, တၢ်မၤလံအသးလံ, ဒီးတၢ်ကလုၢ်သီၣ်တဖၣ်အိၣ်ဝဲဒ်လီသီၣ်လီဝၢ်ဒံးတဖၣ် ဒီးဟီၣ်ခိၣ်ဝၣ်ဖးဒိၣ်ဒီးပှၤကညီလၢအိၣ်လၢဟီၣ်ခိၣ်ချၢလံၤလံၤန့ၣ် ဟီၣ်ခိၣ်တဟူးဝးထဲန့ၣ်နီတဘျီဘၣ်. ဝ့ၢ်ဖးဒိၣ်တဖျၢၣ်လီၤဖးကွံာ်အသးသၢဖုတဖုန့ၣ်လီၤ. အဝဲန့ၣ်ကလူးလၢနွံဂၤတဂၤလၢအအိၣ်ဒီးလီခီနွံဖျၢၣ် ပှဲၤဒီးတၢ်နးတၢ်ဖှီၣ်အကတၢၢ်နွံမံၤတဂၤဟဲဝဲ, ဒီးကတိၤတၢ်ဒီးယၤဒီးစံးဝဲဒၣ်, ဟဲဃီတက့ၢ်. ယကဒုးနဲၣ်နၤလၢတလးမုၢ်ပိာ်မုၣ်သိဖိအမါန့ၣ်လီၤ. အခီပညီ ဝ့ၢ်ယရူၤၡလ့ၣ်ဝဲန့ၣ် အိၣ်ကတဲာ်ကတီၤအသးဒ် အခီပညီန့ၣ် တလးမုၢ်ပိာ်မုၣ် လၢအအိၣ်ကတဲာ်ကတီၤသးလၢတလးမုၢ်ပိာ်ခွါအဂီၢ် သိဖိအမါန့ၣ်လီၤ. ဒီးစိာ်ထီၣ်ယၤလၢသးအပူၤဆူကစၢၢ်ဖးဒိၣ်ဖးထီအလိၤ, ဒီးဒုးနဲၣ်ယၤလၢဝ့ၢ်စီဆှံယရူၤၡလ့ၣ်ဟဲလီၤ လၢယွၤအအိၣ်လၢမူခိၣ်, ဒီးအခဲအံၤဟဲလီၤအံၤ, တၢ်လၢဝ့ၢ်ယရူၤၡလ့ၣ်န့ၣ်ဟဲလီၤ. အဃိသတးန့ၣ်ဒီး မုၢ်လၢ်တၢ်သးအီၤလၢကစၢ်ယွၤအအိၣ်, ကစၢ်ယွၤကဟ့ၣ်လီၤနၤ တၢ်အလၢအပှဲၤ, တၢ်အထူးအတီၤ, တၢ်အလီၤဘီလီၤမုၢ်, အဝဲနကန့ၢ်ဘၣ်သါက့ၤ မူခိၣ်အတၢ်န့ၢ်သါလီၤ. ဝ့ၢ်စီဆှံယရူၤၡလ့ၣ် ဟဲလီၤလၢယွၤအအိၣ်လၢမူခိၣ်, အိၣ်ဝဲဒီးယွၤအလၤကပီၤဒီးအတၢ်ကပီၤလီၤဂာ်လၢတၢ်မျၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ် မၤသးဒ်နဂၤသွဲၣ် ဒ်တၢ်မျၢ်လၢအဆံဝဲ ဒ်လၢၢ်ဖျါကလၤအသိးန့ၣ်လီၤ. ဒီးအိၣ်ဒီးအခိၣ်ဒူဖးဒိၣ် ဒီးဖးထီဒီးအတြၢၤ 12 ဘ့ၣ်, ဒီးကလူး 12 ဂၤအိၣ်လၢအတြဲၤခီၣ်ထံး, ဒီးတၢ်အမံၤကွဲးအသးလၢအလိၤလၢအမ့ၢ်အံၣ်စရ့လးဖိ 12 ဒူၣ်အမံၤလီၤ. ဒီးတြဲၤအိၣ်လၢမုၢ်ထီၣ်တခီသၢဘ့ၣ်, တြဲၤအိၣ်လၢကလံၤစိးတခီသၢဘ့ၣ်, တြဲၤအိၣ်လၢကလံၤထံးတခီသၢဘ့ၣ်, ဒီးတြဲၤလၢမုၢ်နုာ်တခီသၢဘ့ၣ်, ဒီးဝ့ၢ်အခိၣ်ဒူ အိၣ်ဒီးဝ့ၢ်ခိၣ်ဒူန့ၣ် အိၣ်ဒီးအခီၣ်ထံး 12 တီၤ, ဒီးသိဖိဒီးပှၤတၢ်မၢဖိ 12 ဂၤ အမံၤအိၣ်လၢအလိၤလီၤ. အဝဲန့ၣ် ဝ့ၢ်ခိၣ်ဒူ ဝ့ၢ်အခီၣ်ထံးဆၢန့ၣ်န့ၣ် ဘၣ်တၢ်ကွဲးတံာ်ဃာ် ပှၤအံၣ်စရ့လးဖိ 12 ဒုၣ်အမံၤကွဲးတံာ်ဃာ်အသး, ဒီးပှၤတၢ်မၢဖိ 12 ဂၤ, အဝဲန့ၣ် ဘၣ်တၢ်ကွဲးတံာ်ဃာ်လၢအခီၣ်ထံးအံၤန့ၣ်လီၤ. သိဖိအမံၤ ဒီးပှၤတၢ်မၢဖိ 12 ဂၤ အိၣ်ကွဲးအသးလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် ဝ့ၢ်ဝဲအက့ၢ်အဂီၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤ ထီဃီစီၤထိၣ် နီၣ်ထိၣ်ထူ, နီၣ်ထိၣ်ထူ, ဝ့ၢ်န့ၣ်အိၣ်ဒီးအထီ, အိၣ်ဒီးအဒီၣ်ဃီ, အိၣ်ဒီးအကစီၤထီၣ်, နဘၣ်ထိၣ်အီၤန့ၣ် နတဘၣ်ထိၣ်အီၤလၢနနီၣ်ထိၣ်ဧၢ, နဘၣ်ထိၣ်အီၤလၢနီၣ်ထိၣ်ထူလီၤ. နီၣ်ထိၣ်ထူ, အိၣ်ဒီးနီၣ်ထိၣ်ထူတဘိဒီး, အဝဲန့ၣ်နတဘၣ်, နီၣ်ထိၣ်ထူစံးန့ၣ် golden rule လီၤ, golden measurements အဝဲန့ၣ် နမ့ၢ်ထိၣ်လၢနနီၣ်ထိၣ်ဒၣ်ဝဲ, ပှၤဂၤထိၣ်လၢအနီၣ်ထိၣ်ဒၣ်ကဲထီၣ်အမျိုးမျိုးလီၤ. အဃိသတးန့ၣ်ဒီး ကစၢ်ယွၤန့ၣ်အိၣ်ဒီးအနီၣ်ထိၣ်ထူ လၢကထိၣ်ဝဲဒၣ်အဝ့ၢ်အံၤန့ၣ်လီၤ. အဝဲအံၤန့ၣ်န့ၣ် ခီၣ်ထံးတၢ်မျၢ် ထူခိၣ်ဒူ, အဝဲအခိၣ်ဒူန့ၣ်န့ၣ် ဘၣ်တၢ်မၤလၢထူအံၤန့ၣ်လီၤ. အဝဲအဆၢဖိ 15 ပလၢ 22 လီၤ. ဒီးပှၤလၢအကတိၤတၢ်ဒီးယၤအိၣ်ဒီးနီၣ်ထိၣ်ထူတဘိ ဒ်သိးကထိၣ်ဝ့ၢ်, အခီပညီနီၣ်ထိၣ်ထူလီၤ. န measurements န့ၣ်ကဘၣ်အိၣ်, အခဲအံၤန့ၣ် တပီၢ်န့ၣ်ဒီးမ့ၢ်အိၣ် တပီၢ်တခီတရဲၣ်ဒီးအိၣ် ဒ်န့ၣ်စ့ၢ်ကီးန့ၣ် အဝဲတတီတလိၤတ gallon, 1 gallon န့ၣ် တဘျီတခီၣ်ဒီးအဝဲဆၢန့ၣ် အဃိသတးန့ၣ်န့ၣ်ဒီး 16 တတီၤ 16 ပြ့ၣ် အဝဲဆၢန့ၣ်န့ၣ် အဝဲဆၢန့ၣ် တၢ်တီတၢ်လိၤကဘၣ်အိၣ် နီၣ်ထိၣ်ထူတဘိ, ဒ်သိးကထိၣ်ဝ့ၢ်ဒီးအတြဲၤဒီးခိၣ်ဒူလီၤ. ဒီးဝ့ၢ်အိၣ်လွံၢ်ခီ, ဒီးအထီဒီးအဒီၣ်ဃီအိၣ်ဝဲတုၤသိးသိးလီၤ. ဒီးထိၣ်ဝ့ၢ်လၢနီၣ်ထိၣ်ဘိ, ဒီးအထီဒီးအဒီၣ်ဃီဒီးအကစီၤထီၣ် မ့ၢ်စတၤဒံအုၣ် 1200 ဒ်သိးသိးလီၤ. အဝဲန့ၣ် 1400 miles န့ၣ်လီၤ. အဝဲအံၤန့ၣ် အထီမ့ၢ် အဒီၣ်ဃီမ့ၢ် အကစီၤထီၣ်မ့ၢ်ဂ့ၤန့ၣ် အိၣ်ဝဲဒၣ်အမံးလး 1400 အံၤန့ၣ်လီၤ. ဒီးထိၣ်ဝဲအခိၣ်ဒူ ဒီးမ့ၢ်အပျၢ် 164 ပျၢ် အဝဲန့ၣ်န့ၣ် တဲဒၣ်လၢ 216 feet thick အဝဲန့ၣ်ဝ့ၢ်ခိၣ်ဒူန့ၣ်န့ၣ် အဝဲန့ၣ် တီၢ်ဝဲဒၣ် အပ့ၢ် 216 ပ့ၢ်လီၤ. ထိၣ်ဝ့ၢ်ခိၣ်ဒူ ဒီးမ့ၢ်အပျၢ် 144 ပျၢ်လီၤ. အပျၢ်မ့ၢ်ပှၤကညီအပျၢ်ဒ်ပစံးတၢ်အသိး ကလုာ်န့ၣ်အပျၢ်လီၤ. ဒီးအခိၣ်ဒူန့ၣ် သူၣ်ထီၣ်ဝဲလၢတၢ်မျၢ်နကၤသွဲၣ်ဒီးဝ့ၢ်န့ၣ် မ့ၢ်ထူစီလီၤဂာ်လၢယွၤခိၣ် စိာ်စီဆှံအသိးန့ၣ်လီၤ. ဒီးဝ့ၢ်ခိၣ်ဒူဒီးအခီၣ်ထံးတဖၣ် အိၣ်ကယဲကယဲအသးတၢ်မျၢ်အကလုာ်ကလုာ်လီၤ. အခီၣ်ထံးဆိတတီၤန့ၣ် မ့ၢ်တၢ်မျၢ်နကၤသွဲၣ်, ခံတီၤတီၤတၢ်မျၢ်နံၤလါ, သၢတီၤတီၤမ့ၢ်တၢ်မျၢ်မုၢ်ဟူးယၤ, လွံၢ်တီၤတီၤမ့ၢ်တၢ်မျၢ်မၠး, ဒီးယဲၢ်တီၤတီၤန့ၣ် မုၢ်ဟူးယၤတိၤအသး, ဒီးဃုတီၤတီၤမုၢ်ဟူးယၤဂီၤ, နွံတီၤတီၤ တၢ်မျၢ်ဘီလါ, ဃိးတီၤတီၤမ့ၢ်တၢ်မျၢ်လါဟ့, ခွံတီၤတီၤတၢ်မျၢ်ဘီအူ သပးယၤ, 10 တီၤတတီၤမ့ၢ်တၢ်မျၢ်ဘီဟ့, 11 တီၤတတီၤမ့ၢ်တၢ်မျၢ်လါဂီၤ, 12 တီၤတတီၤမ့ၢ်တၢ်မျၢ်သကိးဖီလီၤ. ဒီးတၢ် 12 ဘ့ၣ်န့ၣ် မ့ၢ်တၢ်မျၢ်ပလဲ 12 ဘ့ၣ်လီၤ. တြဲၤတဘ့ၣ် တၢ်မျၢ်ပလဲတဘ့ၣ်, တြဲၤတဘ့ၣ် တၢ်မျၢ်ပလဲတဘ့ၣ်လီၤ. ဒီးဝ့ၢ်အကျဲန့ၣ် မ့ၢ်ထူစီဒ်ယွၤခးစိးဖျါကလါအသိးန့ၣ်လီၤ. အခီပညီန့ၣ် မ့ၢ်တၢ်လၢအိၣ်ဖျါဃံလၤ ကပြုၢ်ကပြီၤ လီၤဘီလီၤမုၢ်အံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိလွံၢ်ခါတခါလီၤ. တၢ်မၤလိယဲၢ်ခါတခါန့ၣ် ယွၤလၤသိဖိ မ့ၣ်အူဒၢ ကစၢ်ယွၤအလၤကပီၤ, အဝဲကကပီၤထီၣ်ဒီး ဒီးသိဖိအလၤကပီၤ, အဝဲသိဖိန့ၣ်ကမ့ၢ်မ့ၣ်အူဒၢ လံာ်မူလဲနုာ်တနၤအၢ, အဝဲန့ၣ် ပှၤလၢအဘၣ်တၢ်ကွဲးအသးလၢလံာ်မူအပူၤန့ၣ် ကလဲနုာ်ဒီးပှၤလၢအတနာ်တၢ်ဆၢန့ၣ်န့ၣ် အဝဲကဘၣ်ဝဲဒၣ်တၢ်အၢတၢ်သီ, ပှၤလၢ တၢ်လၢအမၤတၢ်သးဘၣ်အၢဆၢန့ၣ်န့ၣ်, အဝဲဆၢန့ၣ် ပှၤလၢအတနာ်တၢ် ပှၤလၢအမၤတၢ်သးဘၣ်အၢဆၢန့ၣ် တလဲနုာ်ဘၣ်ဝဲဒၣ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 ပလၢ 27 လီၤ. ဒီးမုၢ်မ့ၢ်ဂ့ၤလါမ့ၢ်ဂ့ၤ တကပီၤထီၣ်လၢဝ့ၢ်ပူၤ, ကကပီၤထီၣ်လၢဝ့ၢ်ပူၤအလီၢ်တအိၣ်ဘၣ်. အဂ့ၢ်ဒ်အံၤ, ယွၤအလၤကပီၤန့ၣ် ကပီၤထီၣ်န့ၢ်အီၤလီၤ. တချုးလၢ လံာ်စီဆှံလၢ 1 မိၤၡ့ တချုးလၢကစၢ်ယွၤတ့လီၤမုၢ်ဒီးလါန့ၣ်ဝဲ တၢ်ကပီၤန့ၣ်အိၣ်ပာ်စၢၤဒံးဃာ်, အဝဲန့ၣ်မ့ၢ်ယွၤအလၤကပီၤလၢခံမး, နီၤဖးယံာ်ဝဲဒၣ်မုၢ်လၢအကပၢတၢ်လၢမုၢ်ဆါဒီးလါန့ၣ် အကပၢတၢ်လၢမုၢ်နၤလီၤ. အဝဲအံၤန့ၣ်န့ၣ် ယွၤအလၤကပီၤန့ၣ် ကပီၤထီၣ်န့ၢ်အီၤ, ဒီးအမ့ၣ်အူဒၢန့ၣ် မ့ၢ်သိဖိလီၤ. ဒီးပှၤကလုာ်တဖၣ် ကလဲၤတၢ်လၢအတၢ်ကပီၤအကျါ, ဒီးဟီၣ်ခိၣ်အစီၤပၤတဖၣ် ဟဲစိာ်အလၤကပီၤဆူအပူၤလီၤ. ဒီးတြဲၤတကးတံာ်ဃာ်ဘၣ်အသးလၢမုၢ်ဆါခီဘၣ်. အဂ့ၢ်ဒ်အံၤ, ဖဲန့ၣ်မုၢ်နၤတအိၣ်ဘၣ်ဝဲဘၣ်, ဒီးကဟဲစိာ်ပှၤကလုာ်ကလုာ်အလၤကပီၤဒီးအတၢ်ယူးယီၣ်ဆူအပူၤလီၤ. အဃိသတးန့ၣ်န့ၣ်ဒီး ကစၢ်ယွၤတညိကွံာ်ပှၤဘၣ်. ပှၤကလုာ်လၢအသ့ၣ်ညါကစၢ်ယွၤ, ပာ်ဒိၣ်ကစၢ်ယွၤ, အဲၣ်ကစၢ်ယွၤ, သန့ၤအသးလၢကစၢ်ယွၤအိၣ်မူလၢယွၤအတၢ်တီတၢ်လိၤအပူၤဆၢန့ၣ် ကဟဲစိာ်န့ၢ်အလၤကပီၤဆူန့ၣ်လီၤ. ဒီးအတၢ်ယူးယီၣ်ဆူအပူၤလီၤ. တၢ်တကဆှီဘၣ်, ဒီးတၢ်လၢအမၤတၢ်သးဘၣ်အၢ, အဝဲဒၣ် တၢ်ကတိၤကဘျံးကဘျၣ်န့ၣ် တလဲၤနုာ်ဘၣ်ဝဲနီတမံၤဘၣ်. ကလဲၤနုာ်ထဲ ပှၤလၢအမံၤကွဲးအသးလၢသိဖိအလံာ်မူအပူၤတဖၣ်န့ၣ်ဧိၤလီၤ. အဃိသတးန့ၣ်န့ၣ်ဒီး ပှၤလၢအအၢအသီ ပှၤလၢအမၤတၢ် ဒီးဘၣ်တၢ်ကမၣ်ဆၢန့ၣ်န့ၣ် တလဲၤနုာ်ဘၣ်ဝဲဒၣ်ဘၣ်အံၤန့ၣ်လီၤ. အဃိသတးဒီး ပှၤလၢအမံၤအိၣ်ကွဲးအသး လၢသိဖိအလံာ်မူအပူၤဆၢန့ၣ် ကလဲၤနုာ်ဘၣ်ဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်လီၤထူလီၤယိာ် တမ့ၢ်တၢ်အိၣ် တၢ်အိၣ်တအိၣ်ဒီးအဂ့ၢ်အဂီၢ်အခီပညီ ကတုၤဆူလဲၣ် ကအိၣ်ဖဲလဲၣ်တသ့ၣ်ညါဝဲဘၣ်. ဒီးပမ့ၢ်တုၤဆူ တၢ်မူခိၣ်တၢ်ဘၣ်တ့ဒီး ပကဖျိးဆူလဲၣ် ပတသ့ၣ်ညါဘၣ်ဆၣ်က့န့ၣ်ဒီး တၢ်လီၤထူလီၤယိာ်န့ၣ် ကစၢ်ယွၤကတဲာ်ကတီၤတံာ်ဃာ်တၢ်လၢလၢပှဲၤပှဲၤဟဲလီၤလၢမူခိၣ် ဟဲလီၤလၢယွၤအအိၣ်, ဒီးပစံးဘျုးက့ၤနၤလီၤ. နကတဲာ်ကတီၤတၢ်လၢဟီၣ်ခိၣ်အခီၣ်ထံး, နကတဲာ်ကတီၤတၢ်ခဲအံၤ, နကတဲာ်ကတီၤတၢ်လၢပအိၣ်လၢတၢ်လီၤထူလီၤယိာ်အပူၤအဃိသတး တၢ်ဘျုးလီၤ. မ်နမံၤကဘၣ်တၢ်စံးထီၣ်ပတြၢၤနၤ, မ်ပှၤကိးကလုာ်ကစံးထီၣ်ပတြၢၤနၤ, ကမၤလၤမၤကပီၤနၤ ကဟဲဆူနအိၣ်, ဒီးကညိကွံာ်တၢ်အၢတၢ်သီကိးအမံၤဒဲး, ဒီးကသးခုဝဲဒၣ်လၢနတၢ်ကပီၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤခဲလၢာ်လၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဟ့လ့လူယၤ, ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ